ကျါအိၣ်စ့ၢ်ကီးလီၤ. တၢ်မၤလၢပဘၣ်မၤန့ၣ် ပမၤလၢတၢ်သးတုၤလီၤ သးတုၤလီၤလီၤ. အဃိန့ၣ် ပတဲမးလၢ တပှိၢ်တလိၣ်ပဒဲတဒု တၢ်ကတိၤဝဲန့ၣ်န့ၣ် ကဲထီၣ်တၢ်လီၤပာ်လၢပဂီၢ်, တပှိၢ်တလိၣ်ပဒဲတဒုမ့ၢ်တၢ်လီၢ်မုာ်စ့ၢ်ကီး ပမ့ၢ်ဆိကမိၣ်ဒၣ်က့ၤ ကဲထီၣ်တၢ်ဘၣ်ယိၣ်လၢပဂီၢ်, ခီဖျိတပှိၢ်တလိၣ်ပအိၣ်တဒုလီၤ. တၢ်ဘၣ်ယိၣ်ဖးဒိၣ်လၢပဂီၢ်န့ၣ် ကကဲထီၣ်တၢ်ဟးဂီၤ, ကကဲထီၣ်တၢ်လီၤမၢ်, ကကဲထီၣ်တၢ်လီၤမုၢ်လီၤဖးန့ၣ် မ့ၢ်ဒၣ်တၢ်ခီၣ်ထံးတခါလီၤ. အဃိန့ၣ် ဆၢကတီၢ်ဒီး နၣ်ရံၣ်ဆၢကတီၢ်တခါအံၤဒီး ပဝဲဒၣ်သ့ၣ်တဖၣ် ဒ်ပစံးမးလၢပမိၢ်ပပၢ် ကွဲမုာ်စ့ၢ်ကီးပှၤ ဒီးပဟဲ ပသးခု ဒီးစံးဘျုးပခိၣ်ပနၢ်လၢ လၢပသနၢၣ်ဒၣ်ဝဲန့ၣ် အဝဲသ့ၣ်န့ၣ် ပာ်လုၢ်ပာ်ပှ့ၤဒံးပှၤန့ၣ် ဒီးဟ့ၣ်ပှၤတၢ်ဆၢကတီၢ်န့ၣ် အဃိန့ၣ် ပကတဲမးလၢ ပဝဲဒၣ်သ့ၣ်တဖၣ်ဒီး ပသးသဟီၣ် ဆူၣ်ထီၣ်ဖးဒိၣ်ညါ လၢပထံၣ်ဘၣ်ပခိၣ်ပနၢ် တဘျီခါပနၢ်ဟူဘၣ်လၢအမံၤဒီးပခိၣ်ပနၢ် ပတဲမးဒ်သိး ပဖု ကၠီၤသဲမ့ၢ်ဂ့ၤ ဖုစါအီၤဝဲ တဘျီခါပနၢ်ဟူဘၣ်လၢအမံၤလီၤ. တဘျီခါမ့ၢ်ပှၤလၢ ပကိးမးလၢ fighter လီၤ. တၢ်သ့ၣ်တဖၣ်တၢ်ဒုးတၢ်ယၤဒီး ပတဲမးလၢ ပဒုးပသးသဟီၣ်အိၣ်ယ့ၢ် သးဟီၣ်ဆူၣ် နာ်သက့သ့ၣ်န့ၣ် ပကကွၢ်ကဒါလၢတၢ်အိၣ်သးအဖီခိၣ်န့ၣ် ပဒုးဒၣ်န့ၣ် ပဒုးဒၣ်ဘူၣ်ကိးဂၤဒဲးလီၤ. တၢ်သံတၢ်ပှၢ်န့ၣ် ပသံဘူၣ်လၢ အကျဲဘၣ်အလီၢ်ဘၣ်န့ၣ် ပသံဘူၣ်ဒၣ်ဝဲလီၤ. နာ်သက့သ့ၣ်န့ၣ် ကလဲၤသးလၢအဂ့ၢ်ဝီလၢအဘၣ်ဒၣ်ဝဲ, သုတကဲထီၣ်တၢ်ဘၣ်ဒိဘၣ်ထံးအါအါတဂ့ၤ, သုတကဲထီၣ်တၢ်နးတၢ်ဖှီၣ်အါအါတဂ့ၤ, ကဲထီၣ်တၢ်ဟးဂီၤအါအါတဂ့ၤအဂီၢ်န့ၣ် ပခိၣ်ပနၢ်တဂ့ၤကျဲးစၢး မၤယံာ်ဝဲလၢအဂ့ၤကတၢၢ်. ပတနီၤပှၤကထံၣ်ပှၤလၢ ပဝဲဒၣ်န့ၣ် မ့ၢ်ပှၤဒ်န့ၣ်ဒ်န့ၣ် နာ်က့သ့ၣ်ဒီး ပသးပူၤန့ၣ် တမ့ၢ်ဒ်န့ၣ်ဘၣ်. ပမ့ၢ်ကွၢ်ကဒါတၢ်ကရၢကရိပူၤန့ၣ် ပပှၤကညီပအိၣ်ဒီဒူၣ်လၢအကျဲသုတကမၣ်တဂ့ၤန့ၣ် ပနုာ်လီၤတၢ်ကိၢ်တမဲအိၣ် တဘျီခါဒီး ပမၤဝဲတၢ်လၢ KNU ကျါ KNLA ကျါ စ့ၢ်ကီးပမၤဝဲ ပသ့ၣ်ညါတၢ်သိၣ်တၢ်သီအထူသနူ DKBA တဆံးတက့ၢ် ယဟဲက့ၤအိၣ်ဘၣ် ဒီး ခါတခါဒီး ယနုာ်လီၤကဒါတခါအံၤ တၢ်မၤလၢ သုးပၢၤကီၢ်ဆၢ တမ့ၢ်လၢပတၢ်ထံၣ်လီၤဆီ ဒီးပအဲၣ်ဒိးမၤနးမၤဖှီၣ်တၢ် ဒ်တမ့ၢ်ဘၣ်. ပထံၣ်ဒံးလၢပပှၤကလုာ်ကညီဖိ အိၣ်ဒံးလၢ ဟီၣ်ကဝီၤတကဝီၤလၢ ပတဲမးလၢကရၢမိၢ်ပှၢ်ဖီၣ်ဝဲတတုၤဘၣ်အလီၢ်မ့ၢ်ဂ့ၤ, DKBA ဖီၣ်တတုၤဘၣ်အလီၢ်မ့ၢ်ဂ့ၤ, ဒီးပကရၢကရိတၢ်မ့ၢ်သ့ဒီး ပကရဲၣ်ကျဲၤလၢအဂ့ၤကတၢၢ်, ဒီးပကဟံးစုကျဲကွၢ်မဲာ်လၢအဂ့ၤကတၢၢ်, တဲမးလၢ လၢတၢ်ကူၣ်သ့အဖီခိၣ်, ဒီးပတၢ်ရဲၣ်တၢ်ကျဲၤ ပတၢ်ဆိကမိၣ်ဒ်တအိၣ်လၢ ပကဒုးအိၣ်ထီၣ်တၢ်လီၤမုၢ်လီၤဖးနီတဘျီဘၣ်. ပတၢ်မုၢ်လၢ်အိၣ်စ့ၢ်ကီးလၢမုၢ်ကအိၣ်သ့န့ၣ် ပကကဲထီၣ်ခိၣ်နၢ်လၢ အဂ့ၤတဂၤ လၢကမျၢၢ်သ့ၣ်တဖၣ်အမဲာ်ညါ, လၢပပုၢ်သ့ၣ်တဖၣ် လၢကဒိၣ်လၢခံသ့ၣ်တဖၣ် ကကဲထီၣ်တၢ်ကွၢ်လိလၢအဂီၢ်န့ၣ်, မ့ၢ်ဒၣ် တၢ်တခါန့ၣ်ဒီး ပတၢ်မုၢ်လၢ် ပတၢ်မၤနၢၤဖီတၢၣ် ပမ့ၢ်ကွၢ်လၢသုးမုၢ်ဒိၣ်တပၤန့ၣ် ခါန့ၣ် သုးမုၢ်ဒိၣ်ကီၢ်ဖုၣ်န့ၣ် တၢ်မုၢ်လၢ်ကွၢ်စိ အဝဲမ့ၢ်သုးလၢအလၢပှဲၤဒီးကံၢ်စီလီၤ. မ့ၢ်ဒၣ်ဖီတၢၣ် သုးလၢလၢပှဲၤဒီးကံၢ်စီ, ခံထံၣ်တထံၣ်သုးကလၢပှဲၤဒီးကံၢ်စီန့ၣ် ကဘၣ်ဒုးအိၣ်ထီၣ်တၢ်မနုၤလဲၣ်. တၢ်ဟူးတၢ်ဂဲၤ တၢ်မိၢ်ပှၢ် လၢကမ့ၢ်ဝဲဒၣ်တၢ်မၤလိသ့ၣ်တဖၣ် မျိုးမျိုး ဒ်သိးသုးကပာ်နီၣ်သုးတဖၢ အလီၤတံၢ်လီၤဆဲးအဂီၢ်ကဘၣ်အိၣ်ဝဲ တၢ်ဟူးတၢ်ဂဲၤ ကလီၤဝဲဒၣ်တၢ်ပၢတၢ်ဆှၢ လၢကရ့လိာ်ကမျၢၢ်မ့ၢ်ဂ့ၤ စည်းရုံးရေး ဆက်ဆံရေး ဒီးပမၤလီၤဝဲ စီးပွားရေး ကလဲၤဝဲတၢ်တကျါန့ၣ် တၢ်မ့ၢ်ဒၣ်သုးမုၢ်ဒိၣ် အကံၢ်အစီ တဖုလၢပကဘၣ်အိၣ် ဆၢကတီၢ်နၣ်ရံၣ်ခါအံၤဒီး ယသးခုစံးဘျုးလၢခိၣ်နၢ်သ့ၣ်တဖၣ်ကိးဂၤဒဲးလၢတဆ့ၣ်နီၤလၢပမဲာ်ညါ ဒီးဟ့ၣ်ဂံၢ်ဟ့ၣ်ဘါပှၤ ပစံးတၢ်မၤလၢ ဟံးစုနဲၣ်ကျဲပှၤ ဒီးဒုးဆူၣ်ထီၣ်ပသးထီၣ်အဃိန့ၣ် ပပုၢ်ဖိဝဲၢ်ဖိ ကိးဂၤဒဲးလၢပဟဲတနံၤညါအံၤန့ၣ် တဂၤလၢတဂၤန့ၣ် ပကဟ့ၣ်ဂံၢ်ဟ့ၣ်ဘါလိာ်ပသး ဆၢကတီၢ်နၣ်ရံၣ် အိၣ်လၢပစုပူၤလံ ပခိၣ်ပနၢ်ဒီးလဲၤခီဖျိတၢ်အါလံ ဒီးလၢအဝဲသ့ၣ်အဂီၢ်ဒီး တၢ်ဆၢကတီၢ်ဒီး လၢအဝဲသ့ၣ်ကလဲၤဝဲန့ၣ် ဝဲကဒုး ပကတဲမးလၢသးပှၢ်န့ၣ် ဆူၣ်လၢအကလုၢ်လီၤ ဖိသၣ်န့ၣ် ဆူၣ်လၢအခီၣ်ဒုးလီၤ အဝဲန့ၣ် မ့ၢ်ဒၣ်ဘၣ်သ့ၣ်ညါပမူဒါကိးဂၤဒဲးလီၤ. သးခုစံးဘျုးဘၣ်ပှၤပလီၢ်ဆ့ၣ်နီၤ ပသုးဝဲခိၣ်နၢ်ကိးဂၤဒဲး တၢ်ဘျုးလီၤ.